နံၤလၢအဂ့ၤ ကဒီးတဘျီဒီးအိၣ်ကမီတကိး ဒီပုၢ်ဝဲၢ်ကညီဖိမိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ, ကပာ်ဖျါထီၣ်ဒီးတၢ်ကစီၣ်တခါနီၤ လၢ Asian News နီၤ, အဝဲတၢ်ဂ့ၢ်တၢ်ကျိၤတၢ်ကစီၣ်တခါ ဘၣ်ဃးဝဲဒၣ်လၢပှၤထီဒါဝဲဒၣ်ပယီၤပဒိၣ်တၢ်ဃုထၢခိၣ်နၢ်နၤဧၢ, တၢ်ဃုထၢခိၣ်နၢ်န့ၣ် ကဘၣ်စးထီၣ်ဝဲအသးဖဲ 28 သီ တနံၤညါအံၤဒီး ဖဲမဟါ 27 သီလၢမုၢ်နၤ ဒီတနၤကျၢၤ မုၢ်ဟါလီၤတကပၤ လၢပယီၤပဒိၣ်ကတဲာ်ကတီၤဝဲဒၣ်လၢ တၢ် ပှၤထံဖိကီၢ်ဖိကလဲၤခီၣ်ကၠွ့သးတၢ်လီၢ်န့ၣ် ပိာ်ပိာ်ထီၣ်ဝဲဒၣ်, အဝဲမ့ၢ်တၢ်ထီဒါဝဲဒၣ်ပယီၤအတၢ် ဒုးအိၣ်ထီၣ်န့ၢ်ဆူၣ်ဝဲတၢ်ဃုထၢခိၣ်နၢ်, ဒီးပယီၤအတၢ်သူၣ်အၢသးသီလၢအမၤသံဝဲဒၣ်ကမျၢၢ်သ့ၣ်တဖၣ် ပှၤကမျၢၢ်တူၢ်တန့ၢ်ဘၣ်. မ့မ့ၢ်လၢတၢ်ကစီၣ်တဲဝဲဒၣ်လၢပှၤလၢအထီဒါဝဲဒၣ်ပယီၤပဒိၣ်ဒီးထီဒါဝဲဒၣ်တၢ်ဃုထၢသ့ၣ်တဖၣ် ကျိန့ၣ်တသီၣ်တထြံးဝဲတထံၣ်န့ၣ် လၢယိၤကီၢ်တကပၤန့ၣ် တဲဝဲဒၣ်နီၤ ကျိဝဲလဲၤဝံသးစူၤပိန့ၣ်နီၤ ကွဲးလီၤဝဲဒၣ်ကအံၤလၢထံဆၢကီၢ်ဆၢ လိၤလိာ်သးဒီးဝ့ၢ်မဲၢ်စီးနီၤ, အဝဲဒၣ်န့ၣ် ပိာ်ပိာ်ထီၣ်ဝဲလၢ ရၤမတံအတၢ်လီၢ်န့ၣ် အဝဲဒၣ်န့ၣ်မ့ၢ်ဝဲဒၣ်ပှၤထီဒါတၢ်ဃုထၢတဘျီညါအံၤန့ၣ်လီၤ. ဒီးပိအတၢ်ပိာ်ထီၣ်န့ၣ်သီၣ်ဝဲဒၣ်ဒိၣ်မးန့ၣ်လီၤ တဲဝဲဒၣ်နီၤ. ဒီးတၢ်အိၣ်သးလၢထံဆၢကီၢ်ဆၢ ယိၤကီၢ်ဆၢဒီး ကီၢ်ပယီၤကီၢ်ဆၢလၢရၤမတံ လၢကညီကီၢ်စဲၣ်န့ၣ် အဝဲဒၣ်န့ၣ် ဖဲတၢ်ဆၢကတီၢ် ဖဲမဟါကီၢ်မး ပကတဲမး မဟါန့ၣ် 27 သီမ့ၢ်ဧါ တနံၤညါ 28 သီ အဝဲဒၣ် December အံၤန့ၣ် တၢ်ဆၢကတီၢ် 9 နၣ်ရံၣ် 15 မံးနံး လၢအပူၤကွံာ်န့ၣ် တဲဝဲဒၣ်နီၤ တပျၢ်, ဒီးတၢ်ဆၢကတီၢ်လၢ ဖးဖီမုၢ် 48 မံးနံး အဝဲဒၣ်န့ၣ်လၢမုၢ်ဘူးကဝါထီၣ် မုၢ်နၤခီသံၣ်သူဒံးနီၤ 28 သီန့ၣ် ပိာ်ပိာ်ထီၣ်ဝဲဒၣ်လွံၢ်ဘျီ တဲဝဲဒၣ်နီၤ, ပိာ်ထီၣ်ဝဲဒၣ်လွံၢ်ဘျီဘူးလိာ်သးလီၤ. တုၤတကၠိဖိဒုး တကၠိဖိဒုးလီၤ မၤသးဒ်န့ၣ် တၢ်ကစီၣ်ဒုးကွဲးဝဲဒ်န့ၣ်မး ပကတဲမးဒ်န့ၣ်, ဒီး အဝဲဒၣ်န့ၣ် ဘူးလီၤဝဲအသးလိၤလိၤဝဲဒၣ်ဒီး party လၢအမ့ၢ် USDP လၢအဝဲသ့ၣ် ဆီၣ်ထွဲဝဲဒၣ်ပယီၤအသုးတဲဝဲဒၣ်နီၤ, ဆီၣ်ထွဲဝဲဒၣ်ပယီၤအပဒိၣ်န့ၣ်လီၤ. ဖဲရၤမတံတဲဝဲဒၣ်, ဒီးကတၢၢ်တထံၣ်လၢပိာ်ပိာ်ထီၣ်န့ၣ် တဲဝဲဒၣ်သီၣ်ဝဲဒၣ်ဒိၣ်မးလီၤ. ဘၣ်ဝဲဒၣ်ဆဲ ဖဲပှၤဆါတၢ်ဖဲဝ့ၢ်ရၤမတံအဝ့ၢ်ပူၤန့ၣ် အဝဲဒၣ်န့ၣ်ဟးဂီၤဝဲဒၣ်ဒိၣ်မး, ကၠီၣ်တဲၣ်သူတၢ်ကတိၤတဲဝဲဒၣ် ร้านค้าพังยับเยิน တၢ်လၢ พังยับเยิน အခီပညီသူအီၤတသ့လၢၤဘၣ်န့ၣ်နီၤ, တဘှံးဝဲလီၤပှံၤလီၤပှီၢ်ဝဲဒိၣ်မးန့ၣ်လီၤ. ဒီး ဘၣ်ဆၣ်သနာ်က့လၢတၢ်မၤကွၢ်ဝဲဒၣ် ပှၤဘၣ်ဒိဘၣ်ထံးဒီးပှၤလၢအသံက့ၤန့ၣ် တဲဝဲဒၣ်တၢ်ပာ်ဖျါတအိၣ်ဘၣ်နၤဧၢ တၢ်တခါအံၤန့ၣ်, ဒီး တၢ်တရၢကွၢ်ဝဲဒၣ်န့ၣ် ကမ့ၢ်ဝဲဒၣ်တၢ်ထီဒါဝဲဒၣ် တၢ်ဃုယွ့ခိၣ်နၢ်လီၤတံၢ်လီၤဆဲးလီၤ. ဘၣ်မတၤဒ်လဲၣ် တၢ်ကတီၤပာ်ဝဲဒၣ်တၢ်လီၢ်တၢ်ကျဲဖဲန့ၣ်, အဃိသတးန့ၣ် ပမ့ၢ်ကွၢ်ဒ်န့ၣ်န့ၣ် ပကနၢ်ပၢၢ်အီၤ, ဒီပုၢ်ဝဲၢ်သ့ၣ်နီၤ, ယကပဲာ်ထံနီၤဖးခဲကိာ်တစဲးဖိ. ဒီးပိတခိၣ်တဖျၢၣ်န့ၣ် တဲဝဲဒၣ်ဘူးဝဲဒၣ်ဒီး party လၢ USDP အတၢ်လီၢ်, ဒီးမ့ၢ်ဝဲဒၣ်တၢ်ကတဲာ်ကတီၤစ့ၢ်ကီး တၢ်ဃုထၢခိၣ်နၢ်အလီၢ်စ့ၢ်ကီးနီၤ, ဒီး ကဒီးဖဲဝဲဒၣ် 8 နၣ်ရံၣ် 45 မံးနံး ကွဲးအါထီၣ်ကးဝဲဒၣ်နီၤ, တၢ်လီၢ်ခဲလၢာ်ခဲဆ့လွံၢ်တီၤတဲဝဲဒၣ်နီၤ, จุดที่สอง ခံတီၤတီၤတဖျၢၣ်နီၤ ဘူးဝဲဒၣ်ဒီးကၠိ လၢပှၤကသိဝဲဒၣ်လၢတၢ်ဆီလီၤဝဲဒၣ်သ့ၣ်တၢ်ဒၢလၢကဃုထၢခိၣ်နၢ်, ဒီးမ့မ့ၢ်လၢ 9 နၣ်ရံၣ် 19 မံးနံးန့ၣ် အဝဲန့ၣ်မ့ၢ်သၢတီၤတတီၤဒီးပိၢ်ထီၣ်ဒီးတဖျၢၣ်ဒံးစ့ၢ်ကီး ဒီး 21 နၣ်ရံၣ်နီၤ 9 နၣ်ရံၣ် 58 မံးနံးန့ၣ် အဝဲဒၣ်န့ၣ်မ့ၢ်လွံၢ်တီၤတတီၤန့ၣ်လီၤ. အဝဲ report က့ၤဝဲမ့ၢ်တၢ်ကစီၣ်န့ၣ် ဘၣ်ဆၣ်သနာ်က့တဲဝဲနးကတၢၢ်ဟးဂီၤဒိၣ်ကတၢၢ်ဝဲဖဲ စဲဆါတၢ်လၢအအိၣ်ဝဲဒၣ်လၢ ပကတဲဒ်လဲၣ်လၢဝ့ၢ်ပူၤနီၤ, ပူၤဟးဂီၤတဟးဂီၤသူအီၤတသ့လၢၤဘၣ်ဒၣ်ယဲဒီပုၢ်ဝဲၢ်နီၤ, မ့ၢ်ကွၢ်လၢတၢ်ဂီၤနီၤ, သူတသ့လၢၤဘၣ်ဝဲ, အဝဲန့ၣ် ဆဲးကးတဘၣ်ဘၣ်န့ၣ် ထီၣ်ဝဲကလီၤပှီၢ်န့ၢ်နၤသ့နီၤ, တၢ်ပှၤဟးဂီၤလၢဖံးယံၤ, မ့ၢ်ကါမ့ၢ်မတၤဒုလဲၣ်ဒု ဟးဂီၤလၢကၠီ OK, ယပဲာ်ထံနီၤဖးဒ်အံၤမး, တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ် မ့ၢ်တအိၣ်ထီၣ်ဘၣ်သၢပျၢၤန့ၣ် တဲဝဲဒၣ်လၢတအိၣ်ဘၣ်မးနီၤ, မ့ၢ်တအိၣ်ဘၣ်သၢပျၢၤန့ၣ် ပနၢ်သပှၢ်တၢၢ်ပသ့ၣ်ညါလၢ ပပှၤလၢအထီဒါဝဲဒၣ် တၢ်ဃုထၢခိၣ်နၢ် လၢတဘၣ်ဘျိးဘၣ်ဒါဘၣ်သ့ၣ်တဖၣ်အံၤ အဝဲနၢ်ပၢၢ်လီၤအသးလံ. ဖဲပကလဲၤဆဲးလီၤဘိဖံလီၤ ဘၣ်မတၤဒုလဲၣ် ဒ်သိးလၢတၢ်ဃုထၢခိၣ်နၢ်သုတကဲထီၣ်သးလၢၤတဂ့ၤ, နဟးထီၣ်ကွံာ်, အဝဲဒၣ်န့ၣ် ယပဲာ်ထံနီၤဖးတၢ်လီၤနီၤ. ဆိကမိၣ်သးပှၤအိၣ်လၢတၢးအပူၤသ့ၣ်တဖၣ် ဒီးပှၤဆါတၢ်လၢကျးအပူၤသ့ၣ်တဖၣ်, အဝဲဒၣ်ကဘၣ်ကျၢၤဆိဝဲဒၣ်တၢ်ဂ့ၢ်, မ့ၢ်တကျၢၤဆိဘၣ် လီၤပှံၤလီၤပှၤ ပိၢ်ဖးသးဒီတမီၢ်အံၤဒုး တၢ်ဘၣ်ဒိဘၣ်ထံးကဘၣ်အိၣ်ဝဲ, အအံၤတအိၣ်ဘၣ်. အခီပညီလၢထံၣ်ဃုဝဲစ့ၢ်ကီးဒီး ပှၤလၢအကထီဒါဝဲဒၣ်တၢ်ဃုထၢတဘျီညါအံၤ ကစတီးကွံာ်ဝဲ ကတြီဆၢကွံာ်ဝဲဒၣ်တၢ်ဃုထၢထီၣ်ခိၣ်နၢ်ခီဖျိလၢမ့ၢ်အီၤလဲၣ် ဒုးအိၣ်ထီၣ်ဝဲလၢတၢ်စုဆူၣ်ခီၣ်တကးတခါအံၤ ပှၤလၢအဘၣ်ထွဲဘၣ်ဃးဖဲအအိၣ်ဖဲတၢ်လီၢ်တစီၤညါန့ၣ် ကသ့ၣ်ညါဝဲဒၣ်ဆိ, ဘၣ်မနုၤလဲၣ် တၢ်လီၢ်တဘျုးတီၤညါ ပိာ်ပိာ်ထီၣ်လွံၢ်ဘျီ, တၢ်လီၢ်လွံၢ်တီၤန့ၣ် တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်န့ၣ် တဖျါထီၣ်ဝဲဘၣ်န့ၣ်လီၤ. အဝဲဒၣ်န့ၣ် ကဘၣ်အိၣ်ဝဲဒ်န့ၣ်နီၤ, မ့ၢ်ကဲထီၣ်သးတမံၤလၢ်လၢ်ဒီး မ်ကကဲထီၣ်ဝဲဒၣ်လၢပယီၤအပၢၤကီၢ်ပယီၤအသုးအကျါ, မ့မ့ၢ်လၢပှၤလၢအထီဒါ တၢ်ဃုထၢအကျါန့ၣ် သုတကဲထီၣ်သးတဂ့ၤ ဒီးတၢ်ကစီၣ်တဲဝဲဒၣ်လၢတဘၣ်တၢ်နီတမံၤ, တပာ်ဖျါထီၣ်ဝဲဒၣ်တၢ်ဘၣ်ဒိဘၣ်ထံးနီတမံၤဘၣ်န့ၣ်လီၤ. အဝဲဒၣ်အံၤပဲာ်ထံနီၤဖးဖုၣ်တံၢ်ကွံာ်ဖိ, စံးဘျုးဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.